အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်ပီညါအတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲ အံသၣ်လၢပအီၣ်ဘၣ်အီၤတဖၣ်အဂ့ၢ်န့ၣ်လီၤ. ကသူလၢအံသၣ်တပာ်ဃုာ်န့ၣ် အရီၣ်တအိၣ်တၢ်ကတိၤဒ်အံၤ ပမ့ၢ်နၢ်ဟူတ့ၢ်လံဘၣ်န့ၣ် ပသ့ၣ်ညါဘၣ်လၢ ပဝဲပှၤကညီကလုာ်တဖၣ်န့ၣ် ပဘၣ်သးအီၣ်ဝဲတၢ်အရီၣ်လၢအဟီန့ၣ် တမ့ၢ်လၢပှၤဂ့ၢ်လိာ်ဘှီလိာ်သးကအိၣ်ဘၣ်. ဒ်သိးပဝဲသ့ၣ်တဖၣ် ပကအိၣ်မူအဂီၢ်စ့ၢ်ကီး အံသၣ်န့ၣ် တအိၣ်တသ့လိာ်ဝဲဒၣ်န့ၣ်လီၤ. ပသါထီၣ်သါလီၤ, ပသးဆံး, ပစုပခီၣ်အဆၢတဖၣ် ပချံးအီၤ, ပမၤဘျၢအီၤ, ပဖျါပမဲာ်, ပကပၢထီၣ်, တၢ်ဆူဟံးန့ၢ်တၢ်အီၣ်န့ၣ်ဂံၢ်န့ၢ်ဘါ, ပထူးပှဲၤပခါထံ, ပဟၢဖၢဟါ, ပနီၢ်ကစၢ်ကဖံးမၤတၢ်သ့ၣ်တဖၣ်အံၤခဲလၢာ်အဂီၢ် အံသၣ်သဟီၣ်လိာ်ဝဲဒၣ်န့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤန့ၣ် တၢ်အခီၣ်ထံးတဘီလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ တၢ်ကိၢ်ခါကတီၢ်ဒီးအံသၣ်အဂ့ၢ်န့ၣ်လီၤ. တၢ်ကိၢ်ခါတၢ်ကိၢ်ဆူၣ်အဆၢကတီၢ် မ့ၢ်လၢပကပၢထီၣ်အါတလၢအဃိ ပနီၢ်ကစၢ်ပူၤ တၢ်ဟီသဟီၣ်တဖၣ် ဘၣ်လီၤစှၤဝဲဒၣ်န့ၣ်လီၤ. ပမ့ၢ်တမၤပှဲၤက့ၤပနီၢ်ကစၢ်ဒီးတၢ်အထံ ဒီးအံသၣ်တဖၣ်ဘၣ်န့ၣ် ပကလီၤဘှါ ဒီးပကလီၤဘှံးလီၤတီၤ ဒီးပဂံၢ်ပဘါကစှၤဝဲန့ၣ်လီၤ. ပှၤလၢအဘၣ်မၤတၢ်ဒီတနံၤဒီးလီၤဘှံးလီၤတီၤတဖၣ်, ပှၤလိာ်ကွဲဖိတဖၣ်, ဒီးပှၤလၢအကပၢထီၣ်အါတလၢတဖၣ် ဘၣ်တၢ်နဲၣ်အီၤဒ်သိး ကအီက့ၤအံသၣ်ဘၢထံဒီးဆါအဂီၢ်န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်မ့ၢ်ဝဲဒၣ် ကီၢ်ပယီၤဒီးအံသၣ်န့ၣ်လီၤ. န့ဆၢၣ်ဂံၢ်ဆံးတၢ်အီၣ်တၢ်အီလၢ ဟးထီၣ်လၢထံကျါတဖၣ် ဒ်သိးကတူၢ်ယံာ်အဂီၢ် ဘၣ်တၢ်ထၢနုာ်အံသၣ်အါအါဝံၤ တၢ်မၤကဲထီၣ်ညၣ်အုၣ်ထံဝ့ၤ, ညၣ်အုၣ်တိၤ, ညၣ်အုၣ်သံသိ, ညၣ်ဃ့, သဒီၣ်ဃ့, တၢ်ဟီထံ, ဒီးညၣ်လၢတၢ်စံၣ်ဃါအီၤဒီးအံသၣ်တဖၣ်န့ၣ်လီၤ. လၢကစၢၢ်ခိၣ်လီၢ်ကဝီၤတဖၣ်စ့ၢ်ကီး အဝဲသ့ၣ်အလီၢ်ကဝီၤတၢ်အီၣ်တၢ်အီလၢအမ့ၢ် ထီနီၣ်အုၣ်, သဘ့အုၣ်တဖၣ်န့ၣ် အံသၣ်ပာ်ဃုာ်ဝဲအါအါဂီၢ်ဂီၢ်န့ၣ်လီၤ. ဒီးပှၤကီၢ်ပယီၤဖိတဖၣ် ပထံၣ်ဘၣ်လၢ သဘ့ဟီၣ်လာ် မ့ၢ်ဘဲလၢအလၢပှဲၤဒီး တၢ်ဂံၢ်တၢ်ဘါအံၤန့ၣ် ဆဲးသိဝဲဒီးအံသၣ်ဒီး မၤအါထီၣ်ဝဲအဟီန့ၣ်လီၤ. ဒီးသဘ့ကလုာ်အဂုၤအဂၤတဖၣ်စ့ၢ်ကီး ဆဲးသိဝဲဒီးအံသၣ်အါမးဝံၤ တၢ်အီၣ်လၢအဟီတလၢတဖၣ်န့ၣ် မၤဝဲတုၤပှၤအသးစဲဒီး ပှ့ၤဆါဝဲ ဒီးဟ့ၣ်ဝဲတၢ်ဟ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်မ့ၢ်ဝဲဒၣ် ကိးမုၢ်နံၤအံသၣ်လၢပအီၣ်ဘၣ်အီၤတဖၣ်န့ၣ်လီၤ. ပဝဲသ့ၣ်တဖၣ် ပအီၣ်ဝဲဒၣ်အံသၣ်လၢအပာ်ဃုာ်လၢတၢ်ညၣ်ဃ့ ဒီးတၢ်အီၣ်တၢ်အီလၢအတူၢ်ယံာ်တဖၣ်အပူၤတကးဒံးဘၣ် ဖဲပအီၣ်ပအံဒီးပအီၣ်ကိၣ်အဂုၤအဂၤတဖၣ်စ့ၢ်ကီး ပဖှံလၢအီၣ်ဝဲဒၣ် နံၣ်သိလၢပတိၢ်ဃါဃုာ်အီၤဒီးအံသၣ်ဒ်န့ၣ်လီၤ. ဒီးပဘၣ်သးအီၣ်စ့ၢ်ကီးဒံး တၢ်ဒိတၢ်လၣ်လၢပှၤစုၣ်အီၤဒီးအံသၣ်ထံလၢအမ့ၢ်တၢ်ဒိဆံးတဖၣ်န့ၣ်လီၤ. တၢ်အီၣ်လၢပအီၣ်သ့ချ့ချ့ ဒ်သိးဒီးခီနီဘံၣ်ဃ့ထီစ့ၢ်ကီး အံသၣ်ပာ်ဃုာ်ဝဲအါမးန့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်မ့ၢ်ဝဲဒၣ် ကိးမုၢ်နံၤအံသၣ်လိၣ်ဝဲဒၣ်လၢပဂီၢ်ထဲလဲၣ်န့ၣ်လီၤ. ညီနုၢ်ပှၤလၢအဒိၣ်တုာ်ခိၣ်ပှဲၤတဂၤအဂီၢ် တနံၤန့ၣ် အံသၣ်လိၣ်ဝဲဒၣ်ထဲ ပှၤအီလၣ်ဖးထံနီတၢအဆံတဘ့ၣ် လၢအအိၣ် 2000 မံၤလံကရၢန့ၣ်လီၤ. ကိးမုၢ်နံၤပအီၣ်အံသၣ်မ့ၢ်အါတလၢန့ၣ် ပကြၢးအီၣ်န့ၣ် ပသွံၣ်ထီၣ်သ့န့ၣ်လီၤ. ဒီးတၢ်ပိာ်ထွဲထီၣ်အခံလၢအမ့ၢ်ဝဲဒၣ် ပကတူၢ်ဘၣ်ကလံၤတၢ်ဆါ, သးဖျၢၣ်တၢ်ဆါ, ဒီးကလံၤကျီတၢ်ဆါတဖၣ်န့ၣ်လီၤ. ဒီးတၢ်ဂ့ၢ်လၢခံကတၢၢ်တခါန့ၣ်ကမ့ၢ်ဝဲဒၣ် ခ့ခါခဲအံၤ တၢ်မၤလုၢ်လၢ်လၢတၢ်အီၣ်စှၤဝဲအံသၣ်အဂ့ၢ်န့ၣ်လီၤ. ပဝဲပှၤအံၣ်စရ့လးဖိတဖၣ်လၢအအီၣ်တၢ်ဟီအံၤ သွံၣ်ထီၣ်တၢ်ဆါကဲထီၣ်မျးကယၤအါထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ တၢ်တၢၣ်ပီၣ်တဲသကိးတၢ်ဒီး တၢ်အီၣ်န့ၢ်ဂံၢ်န့ၢ်ဘါကသံၣ်သရၣ်ဒီး တၢ်ထိၣ်တွၤဝဲ ကိးမုၢ်နံၤတၢ်ကဘၣ်အီၣ်အံသၣ်ထဲလဲၣ်ဝံၤ တၢ်မၤန့ၢ်ဝဲဒၣ်လုၢ်လၢ်လၢ တၢ်အီၣ်တၢ်ဘျါဘျါ, တၢ်အီၣ်စှၤအံသၣ်, တၢ်ကူစါယါဘျါအံၤ ဘၣ်တၢ်မၤအီၤအါမးန့ၣ်လီၤ. ခီဖျိလၢတၢ်အီၣ်တၢ်ဘျါဘျါ, တၢ်အီၣ်စှၤအံသၣ်အဃိ သွံၣ်တဖၣ်ဘၣ်လီၤဘၣ်စးက့ၤဒီး သွံၣ်တထီၣ်လၢၤဘၣ်. ဒီးလၢသးဖျၢၣ်တၢ်ဆါ, ကလံၤတၢ်ဆါ, ကလံၤကျီတၢ်ဆါသုတကဲထီၣ်အဂီၢ် မ့ၢ်ကျိၤကျဲလၢအဒီသဒၢဒီး တြီဆၢဝဲဒၣ်သ့အါမးန့ၣ်လီၤ. ကျိၤကျဲအံၤအဃိဒီး တၢ်ပၢဃာ်တၢ်အီၣ်န့ၢ်ဂံၢ်န့ၢ်ဘါသ့အဃိ ပှၤဆါတနီၤအသွံၣ်အထီၣ်အလီၤဘၣ်လီၤဘၣ်စးက့ၤဒီး ကဲထီၣ်တၢ်ဘျုးတၢ်ဖှိၣ်တုၤဒၣ်လဲာ်လၢ တလိၣ်အီကသံၣ်လၢပၢဃာ်သွံၣ်ထီၣ်တၢ်ဆါလၢၤဘၣ်ဒီး အိၣ်ဝဲသ့န့ၣ်လီၤ. ဖံဖုလၢအသးပှၢ်တဖၣ်စ့ၢ်ကီး အခီၣ်ညိးထီၣ်တဖၣ် ကိးညၣ်ထီၣ်ဝံၤ တၢ်ထံၣ်ဘၣ်လၢ ဒုးဃၢထီၣ်ဝဲဒၣ် ပှၤသးပှၢ်အဃံဘူးထီၣ်န့ၣ်လီၤ. ဖိသၣ်ဆံးတဖၣ်စ့ၢ်ကီး ခီဖျိလၢတၢ်ဒုးအီၣ်အီၤ အံသၣ်အါအဃိ အကလ့ၢ်လၢအစၢ်စၢ်ဖိအံၤ ဟးဂီၤဝဲသ့န့ၣ်လီၤ. ဒီးပိာ်မုၣ်တဖၣ် ဖဲအဒၢထီၣ်အဆၢကတီၢ်စ့ၢ်ကီး ကိးမုၢ်နံၤအံသၣ်လၢအလိၣ်လၢအဂီၢ်န့ၣ် အါန့ၢ်ဒၣ် ညီနုၢ်ပှၤဘၣ်အီၤတစဲးန့ၣ်လီၤ. အဃိဒီး မ့ၢ်အီၣ်အံသၣ်အါတလၢန့ၣ် ကွၢ်ဆၢၣ်မဲာ်ဘၣ်ဒီး ပှၤဒၢသွံၣ်ထီၣ်တၢ်ဆါအတၢ်ဂ့ၢ်ကီသ့န့ၣ်လီၤ. အဃိဒီးပိာ်မုၣ်လၢအဒၢတဖၣ် တကြၢးလၢပဟ့ၣ်သဆၣ်ထီၣ်အီၤလၢ ကအီၣ်အါထီၣ်အံသၣ်ဘၣ်. ပိာ်မုၣ်လၢဘၣ်ဒုးအီဖိနုၢ်တဖၣ်စ့ၢ်ကီး တလိၣ်လၢကဘၣ်အီၣ်အါအံသၣ်န့ၣ်ဘၣ်. အဃိဒီး R2K ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, ခီဖျိလၢပအီၣ်အံသၣ်အါအဃိ တၢ်ပိာ်ထွဲထီၣ်အခံလၢအတဂ့ၤတဖၣ် ကဲထီၣ်ဝဲသ့အါမးန့ၣ် ပသ့ၣ်ညါဘၣ်လံအဃိဒီး ကိးမုၢ်နံၤပကထိၣ်တွၤအီၣ်အံသၣ်ဖဲပကြၢးအီၣ်အီၤ ဒီးပကကတီၤက့ၤပတၢ်အိၣ်ဆူၣ်အိၣ်ချ့အဂီၢ် မ့ၢ်ပဝဲ R2K ပတၢ်ဟ့ၣ်ခီဟ့ၣ်နီၤဘၣ်သုန့ၣ်လီၤ.